နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ ဒီးဒ်ညီနုၢ်အသိးလီၤ ဒီပုၢ်ဒီဝဲၢ်သ့ၣ်, မုၢ်နၤခီကဲအံၤန့ၣ်ဒီးတသ့ဖဲသ့, ယကဟဲ update ကုၢ် တံၤသကိးသ့ၣ်တဖၣ်လၢပူလူတူၢ် အတၢ်ကစီၣ်န့ၣ်လီၤ. မ့ၢ်ဝဲဒၣ်တၢ်လီၢ်တတီၤ လၢပကမျၢၢ် ကညီကမျၢၢ်အိၣ်လၢကီၢ်ပူၤမ့ၢ်ဂ့ၤ ကီၢ်ချၢမ့ၢ်ဂ့ၤ အဲၣ်ဒိးသ့ၣ်ညါဝဲဒၣ်အဂ့ၢ်ကျိၤအဒိၣ်ကတၢၢ်တခါစ့ၢ်ကီး အဃိသတးဒီးန့ၣ်ဒီး တသ့ဖဲသ့, ယကဂုာ်ကျဲးစၢးတဲပၠးဂုာ်တံၤသကိးသ့ၣ်တဖၣ် မ့မ့ၢ်လၢ အဝဲဒၣ်ဒုးယၤအတၢ်ဟူးတၢ်ဂဲၤ ဒ်သိးဒီးပမၤညီနုၢ်အသိးန့ၣ်ဒုး ပမၤကိးမုၢ်နံၤဒဲးလီၤ. တၢ်သူဝဲဒၣ် drone န့ၣ် အဃိသတးဒီးန့ၣ်ဒီး အဝဲန့ၣ်ပမၤအီၤ ကကန့ၣ်လီၤ. ဘၣ်မနုၤအဃိသတးလဲၣ် မ့ၢ်ဝဲဒၣ်အကျဲတဘိ လၢပကမၤစၢ်လီၤဝဲဒၣ်ပဒုၣ်ပဒါသ့ၣ်တဖၣ်န့ၣ် အဂံၢ်ဘါ တနံၤညါန့ၣ်ဒီး ဘၣ်တၢ်သူ drone န့ၣ် တုၤလၢတၢ်ခံးနီၢ်ဆိလီၤ တဲညီလိၤလိၤ, ပပှၤသူ drone ထုးထုးလီၤ. အဝဲန့ၣ်ဒီးမ့ၢ်ဝဲဒၣ်လၢတၢ်ဟူးတၢ်ဂဲၤလၢ drone တကပၤ, ဝံၤဘျီန့ၣ်ဒီး တနံၤညါအံၤ ပယီၤသနာ်က့ဟဲတၢၤလီၤန့ၣ် အပှၤတၢ်ဘူၣ်တၢ်စၢၤစ့ၢ်ကီး လီၤဂာ်ဘၣ်ယၤတၢ်ဘူၣ်န့ၣ် ကဟဲတၢၤလီၤဝဲဒၣ်ကအိၣ်အဘူၣ် 10 ကပိာ်ကပၤ, မ့ၢ်တတုၤဘၣ်သနာ်က့ဘူးထီၣ်, မ့ၢ်တုၤသနာ်က့ဒီး တလၢနာ်က့တလၢတအါဘၣ်, ဟဲတၢၤလီၤန့ၢ်အပှၤသ့ၣ်တဖၣ်တၢ်ဘူၣ်တၢ်စၢၤ အဃိသတးဒီးန့ၣ်ဒီး ဒ်သိးယသ့ၣ်ညါအသိးန့ၣ် ဟဲတၢၤလီၤတၢ်ဘူၣ်န့ၣ် ဘၣ်ယၤ တစှၤဘျီလံဘၣ် လွံၢ်ဘျီယဲၢ်ဘျီလံ စးထီၣ်လၢတၢ်ဖ့ၣ်ဆၢကဲထီၣ်လၢ ပပှၤဒီးအဝဲဒၣ်ဒုၣ်ဒါအဘၢၣ်စၢၤန့ၣ်, အဝဲဒုၣ်ဒါန့ၣ် လဲၤတၢၤလီၤတၢ်ဘူၣ်တၢ်စၢၤဖဲန့ၣ်န့ၣ် လွံၢ်ဘျီယဲၢ်ဘျီလံလီၤဂာ်ဘၣ်ယၤ, အဃိသတးဒီးန့ၣ်ဒီး တနံၤညါအံၤ အဝဲဟဲတၢၤလီၤစ့ၢ်ကီးတၢ်ဘူၣ်, ဒီးဒ်သိးဒီးယသ့ၣ်ညါအသိး တၢ်ဘူၣ်လၢ အတၢၤလီၤဝဲဒၣ်န့ၣ် တနံၤညါအံၤကအိၣ်အဘူၣ် 10 တုၤဂၤသု လီၤဂာ်ဘၣ်ယၤဒ်န့ၣ်, ဒီးဒ်သိးဒီးယသ့ၣ်ညါအသိးန့ၣ် တၢ်ဘူၣ်လၢအဘူၣ် 10 လၢအဟဲတၢၤလီၤဝဲဒၣ်န့ၣ်, ဒ်သိးဒီးယသ့ၣ်ညါအသိးန့ၣ် အတၢ်န့ၣ်တလိၤန့ၢ်အီၤလၢ တၢ်ပူၤနီတဘူၣ်ဘၣ်တနံၤညါအံၤ, လီၤတဲာ်လၢတၢ်ချၢ ဘူးထီၣ်ဒီးပယီၤအသုးကလၢၤ တၢ်ပယီၤကဒဲကဒဲကလဲၤတၢၤလီၤန့ၢ်လိာ်သးတၢ်ဒီး ဘူးထီၣ်ဘၣ်ဆၣ်နာ်က့ဒီး တလီၤတဲာ်လၢသုးကလၢၤအပူၤဘၣ်. လဲၤလီၤတဲာ်ဝဲဒၣ်န့ၣ် ယဆိကမိၣ်သးတနီၤနီၤန့ၣ်ဒီး ကအိၣ်ဝဲဒၣ်လၢ တၢ်ဘၣ်ယိၣ်အလီၢ် လၢမ့ၣ်ပိၢ်အလီၢ် လၢပှၤလဲၤထၢတဘူၣ်နီတဂၤဘၣ်, ပပှၤလဲၤထၢတဘူၣ်ဘၣ်, ပယီၤလဲၤထၢတဘူၣ်က့ဘၣ်. ဒီးမ့မ့ၢ်ဘၣ်တခါခါန့ၣ်ဒုး အတၢ်ဖျီဆးကျးဒါလီၤ, ဖျီဆးကျးဒါလီၤ ကလံၤကၠီၤဝ့ကၠီၤဝီၤအတၢ်ဘျီဒီး အတၢ်တလိၤတၢ်တဆိးဘၣ်အိၣ်က့. အဃိသတးဒီးန့ၣ် ဒ်သိးဒီးယသ့ၣ်ညါအသိးတနံၤညါန့ၣ်ဒုး တၢ်ဘူၣ်လၢလဲၤကၢလီၤဝဲဒၣ်န့ၣ် တတုၤလၢပယီၤသုးကလၢၤပူၤနီတဖျၢၣ်ဘၣ်. အဃိန့ၣ်ဒုး ယဆိကမိၣ်သးလၢ သုးကလၢၤပူၤဒုး အတၢ်လိၣ်တၢ်ဆိးကအိၣ်ထီၣ်ဖးဒိၣ်စ့ဃဲၤလီၤ. ပတီၢ်တုၤလၢ အဝဲအပှၤကဒဲကဒဲန့ၣ် ဘၣ်လဲၤကၢလီၤန့ၢ်အီၤတၢ်ထုးထုးထုးကလာ်, လိၤတနီၤတလိၤဘၣ်တနီၤ ယကနၣ်ဃီအတၢ်န့ၣ်ဒုး ဟဲတၢၤလီၤတၢ်အဘျီပှဲၤအံၤန့ၣ်ဒုး ယဆိကမိၣ်သး အကန့ၢ်ဘၣ်ဝဲဒၣ်လါစှၤလီၤ, တန့ၢ်ဘၣ်လၢအါလီၤ. အဂၤတဖၣ်န့ၣ်ဒီး ကအိၣ်တ့ၢ်လၢ ဒ်သိးဒီးယတဲမုၢ်ကီၢ်န့ၣ် လၢမ့ၣ်ပိၢ်လီၢ်ဧါ, မ့ၢ်ဟးဖျိးလၢတၢ်ချၢမ့ၢ်ယံာ်ထီၣ်ကဲဒုးကဲပှၤကညီတၢ်လၢာ်လီၤ. အဝဲန့ၣ်ဒီး မ့ၢ်ဝဲဒၣ်တၢ်ဟူးတၢ်ဂဲၤ လၢပပှၤသ့ၣ်တဖၣ်သူဝဲဒၣ် drone သူသူတုၤလၢ ဖဲယတဲဒၣ်အဆၢကတီၢ်ခါ ဖဲအပူၤကွံာ်သနာ်က့န့ၣ်သူ တၢ်သီၣ်ထုးထုးလီၤ. ဝံၤဘျီန့ၣ်ဒီး ဟဲတၢၤလီၤတၢ်ဘူၣ်တၢ်စၢၤ, မ့မ့ၢ်လၢအဂုၤအဂၤန့ၣ်ဒုး တနံၤညါအံၤ ပတထံၣ်တၢ်ဟူးတၢ်ဂဲၤလၢအဂၤနီတမံၤဘၣ်. အိၣ်ဒၣ်ပပှၤသူ drone ဒီးပယီၤဟဲတၢၤလီၤတၢ်ဘူၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ပူလူတူၢ် တၢ်ဂ့ၢ်တၢ်ကျိၤလၢ တဲဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.